မ့ၢ်နသ့ၣ်ညါဒီပုၢ်ဝဲၢ်, တၢ်ဒိးတုာ်ခိၣ်ပှဲၤလၢသူၣ်လၢသးန့ၣ် တဘၣ်တၢ်ထိၣ်အီၤလၢ တၢ်ထီၣ်သရိာ်စိမိၤတနွံဘၣ်တနွံဘၣ်န့ၣ်လီၤ. မ့မ့ၢ်တခီ ဘၣ်တၢ်ထိၣ်အီၤလၢတၢ်အဲၣ်တၢ်ကွံ, တၢ်ဃူတၢ်ဖိး, ဒီးတၢ်သူၣ်ခုသးခုတခီန့ၣ်လီၤ. ဒီးဘၣ်တၢ်ထိၣ်အီၤလၢ သးအတၢ်သးခွံဖျၢၣ်န့ၣ်လီၤ. လၢတၢ်န့ၣ်အဃိ တဘၣ်စံၣ်ညီၣ်ဆၢတဲာ်ချ့တဒံးလၢ ပှၤထီၣ်သရိာ်စိမိၤတဖၣ် မ့ၢ်ပှၤဒိးတုာ်ခိၣ်ပှဲၤလၢသူၣ်လၢသး, ဒီးပှၤတထီၣ်သရိာ်စိမိၤတဖၣ် တမ့ၢ်ပှၤဒိးတုာ်ခိၣ်ပှဲၤလၢသူၣ်လၢသးတဂ့ၤဘၣ်န့ၣ်တက့ၢ်. ဒီပုၢ်ဝဲၢ်, ဒ်ပှၤဟဲက့ၤဆူကစၢ်ယွၤအအိၣ်အကျဲတဒ်သိးဘၣ်န့ၣ်, ပှၤလၢအဘူးဒိၣ်ထီၣ်ဆူကစၢ်ယွၤအအိၣ်န့ၣ် အကျဲတဒ်သိးဘၣ်စ့ၢ်ကီးန့ၣ်လီၤ. ပှၤတနီၤဘူးဒိၣ်ထီၣ်ဆူကစၢ်ယွၤအအိၣ် ခီဖျိအထီၣ်သရိာ်စိမိၤ, ဒီးပှၤတနီၤဘူးဒိၣ်ထီၣ်ဆူကစၢ်ယွၤအအိၣ် ခီဖျိအရ့လိာ်မုာ်လိာ်ဒီးကစၢ်ယွၤထဲခံဂၤ လၢတၢ်ဘှ့ၣ်တၢ်ဘှီၣ်အပူၤန့ၣ်လီၤ.